နံၤညါအံၤဒုး ပကဟဲဝဲဒၣ်ဘှီဝဲဒၣ်ကါ Grab မ့ၢ်နီၤ, ယကါ Grab ယပာ်လၢယ sign မ့ၢ်နီၤ, လၢယကဘှီကါ, လၢယကဘှီကါ ဒီးယကမၤစံးဘှါယ့ၣ်ၡူးမဲာ်ညါအဂီၢ်မ့ၢ်နီၤ. Sign လၢယစးထီၣ်ခီၣ်ထံးခါန့ၣ် တၢ်တအိၣ်နီတမံၤဘၣ်. အိၣ်လၢကါဃးသံဖိတခိၣ်လီၤမ့ၢ်နီၤ, ယစ့ဒုတအိၣ်နီတဘးဘၣ်. အိၣ်လၢအစဲးအမျဲၢ်လီၤမ့ၢ်နီၤ, စ့လၢအကလးကလီၢ်ဒုတအိၣ်ဘၣ်. အိၣ်လီၤလၢကါဖိတခိၣ်န့ၣ် ယကဆါ, ယဆါကါတခိၣ်န့ၣ်မ့ၢ်ဝံၤလီၤဒ်န့ၣ် ကါဖိခိၣ်န့ၣ် ယဘှီယဆါမ့ၢ်ဝံၤလီၤဒ်န့ၣ် ယကဆါကဒီးဝဲဒၣ်တၢ်တခိၣ်အံၤ, ကါလၢယအဲၣ်ဒိၣ်ကတၢၢ် Subaru ခိၣ်အံၤနီၤ, Subaru ဖိတခိၣ်အံၤ ယကဆါယ့ၤ. အဃိန့ၣ် ယကဒုးကဲထီၣ်ဝဲဒၣ် စ့လၢယကစးထီၣ်ဝဲဒၣ်တၢ်ဖံးတၢ်မၤ ငွံထူ မ့ၢ်နီၤ, ယိၤတဲဝဲဒၣ် ลงทุน ငွံထူ, ကါတခိၣ်အံၤန့ၣ် ယအဲၣ်အီၤဒိၣ်မး. ယက ခဲခါအံၤန့ၣ် ယလဲၤပှ့ၤန့ၢ်ဝဲဒၣ် ထဲတခါအံၤမ့ၢ်နီၤ, တၢ်ခိၣ်ဒုးတခါမ့ၢ်နီၤ, တၢ်ခိၣ်ဒုးတခါ ဒ်သိးလၢယဘှီကါလၢအပူၤကသ့အဂီၢ်, မူခိၣ်မ့ၢ်စူၤမ့ၢ်ဂ့ၤ snow မ့ၢ်လီၤမ့ၢ်ဂ့ၤ သုတဘၣ်ကၠီၣ်ယၤတဂ့ၤမ့ၢ်နီၤ. လီၤဒ်န့ၣ် ယကလဲၤပှ့ၤဒီးတလးပာ်အဖိမျးဖိလီၤလၢကဟဲကျါထီၣ်. တၢ်လၢအိၣ်ဒီးယၤန့ၣ် အိၣ်ဒၣ်တကျါလီၤနီၤ, အိၣ်ခးဆံၣ်နီၤဃးသံဒီး engine oil, ပှၤဆ့ engine oil ဒၢဃးသံဖိယဲတဖျၢၣ် ဒီးအမၢ်ဘိ ဒီးကိးဘျါယဲတဘ့ၣ်, မ့ၣ်အူပျံၤဃးသံဖိတဘိ, ဒီးတၢ်ဖိတၢ်လံၤမ့ၢ်ကၠူမရဲၣ်ဒီးတၢ်ကါဒၢတဖျၢၣ်ခံဖျၢၣ်, ဒီးကါဘ့ဒီးစဘ့ဃးသံဖိတခိၣ်ဒီး mechanic ဆ့ကၤဃးသံလၢ snow ကျါတဘ့ၣ်နီၤ. ယတၢ်အိၣ်မူန့ၣ် စးထီၣ်ကလါမ့ၢ်နီၤ, ဒီးသိဒၢဖိတဖျၢၣ်ခံဖျၢၣ်, ဒီးတၢ်တဃးဘိၣ်ခါအံၤတဘိၣ်. အဃိန့ၣ် ယတၢ်အိၣ်မူယကစးထီၣ်ကလါမ့ၢ်နီၤ, တၢ်တအိၣ်ဒီးယၤနီတမံၤဘၣ်, စးလီၤစးလီၤမ့ၢ်နီၤ, န့ၣ်တခဲဘၣ်. အဃိန့ၣ် ပြး ပြး ဒီပုၢ်ဝဲၢ်, ဒီးကဆီလီၤ camera ဖဲအံၤ လီၤဒ်န့ၣ် ပကဆီလီၤဝဲဒၣ် တၢ်တဖျၢၣ်န့ၣ်ဖဲန့ၣ်, ယကဆီလီၤဖဲအံၤ လီၤဒ်န့ၣ် ယမၤထီၣ်ခိၣ်ဒိး ယကဒူၣ်တံၢ်အကပၤကနၤ လီၤဒ်န့ၣ် ယကဘှီကါလၢအပူၤမ့ၢ်နီၤ. Alright. ယစးထီၣ်ခါအံၤဒ်တၢ်ချံတံၢ်နီၤ, ကးဆ့ကၤသၢကထၢလွံၢ်ကထၢညါမ့ၢ်နီၤ, တၢ်ချံတံၢ်. အဃိန့ၣ် တနံၤညါအံၤ ယကစးထီၣ်ဝဲဒၣ်ယတၢ်ဖံးတၢ်မၤဘၣ်ဃးဒီး ယစးထီၣ်ဝဲဒၣ်ယကါ, ယစးထီၣ်ဝဲဒၣ်ကါ shop မ့ၢ်နီၤ, အူလိၣ်မ့ၢ်နီၤ, စးထီၣ်လၢအ basic လီၤ လၢဟံၣ်ခီၣ်ထံးလီၤ, တၢ်တအိၣ်နီတမံၤဘၣ်, ယဖးခံလီၢ်ဟူဟူဖိလီၤ, ကဆီလီၤဒဲတဖျၢၣ်န့ၣ်လီၤဒ်န့ၣ်, ယကဆီလီၤဒဲတဖျၢၣ်န့ၣ်လီၤဒ်န့ၣ် ယကဒူၣ်တံၢ်အကပၤလီၤဒ်န့ၣ် ယကဘှီကါလၢအပူၤ, စးထီၣ်ဝဲတနံၤညါအံၤနီၤ, December 27 သီ 2023 နီၤ, မုၢ်နံၤမုၢ်သီယကွဲးနီၣ်ဃာ်ကနၤနီၤ. ခဲခါအံၤဒ်ကးထီၣ်ဆ့ကၤကလၢၤတီတီၢ်ဖိသၢကထၢနီၤ, လီၤဒ်ပကစးထီၣ်မၤတၢ်လီၤနီၤ, ခဲခါအံၤဒ်စးထီၣ်လံ, စးထီၣ်ဒီးထးကုာ်ထးကျီ, ယ့, တၢ်ခဲလၢာ်ခဲဆ့န့ၣ် နတလိၣ်အန့ၣ်ဘၣ်, နခိၣ်နူာ်မ့ၢ်အိၣ်န့ၣ်ဘၣ်လီၤ, ပြး, စးထီၣ်ထးကုာ်ထးကျီကန့ၣ် ဝါ, လံနီၤ. န့ၣ် တၢ်တခါအံၤအခိၣ်ဒုးမ့ၢ်နီၤ, တၢ်တခါအံၤအ case အက့အခီမ့ၢ်နီၤ, အက့အခီ, တၢ်တခါအံၤအက့အခီမ့ၢ်နီၤ, ကဘၣ်ထီကလဲၣ်ကလဲၣ်မ့ၢ်နီၤ, ပကထီလီၤ. ဖးန့ၣ်လီၤနီၤ, ခိၣ်သၣ်ခံအိၣ်ယဲယဲအံၤ, ဘၣ်ရဲၣ်လီၤတခါတခါမ့ၢ်နီၤ, alright, okay, ပကရဲၣ်လီၤလၢတၢ်တီၤအံၤလီၤဒ်ပကထီထီၣ်နီၤ, ခဲအံၤဒ်မၤတဂၤလီၤ, ခဲဘၣ်တဂၤ, ခဲအံၤဒ်ပကရဲၣ်လီၤဆိအခိၣ်သၣ်ဃံမ့ၢ်နီၤ, အခိၣ်သၣ်ဃံကအိၣ်ဝဲတဖျၢၣ်လဲၣ်မ့ၢ်နီၤ, တၢ်က့ၢ်က့ၢ်ကျိၤခါအံၤမ့ၢ်နီၤ, တၢ်တခါအံၤန့ၣ် ကဘၣ်အိၣ်ဝဲယဲယဲအံၤ တဘိတဖျၢၣ်, ဘိယဲတဖျၢၣ်, အိၣ်ခံဖျၢၣ်, alright, သၢဖျၢၣ်, သၢကဆူၣ်, လီၤဒ်န့ၣ် ယဲန့ၣ်ယသ့ၣ်ညါဘၣ်နီၤ, ယရဲၣ်လီၤစၢ်ဝဲယဲန့ၣ်လီၤနီၤ, ဘၣ်တဘၣ်ဒီးအဒိၣ်ခနူလီၤ. လံာ်အိၣ်ဝံၤလံမ့ၢ်နီၤ, အ style ကအိၣ်ယဲမ့ၢ်နီၤ, တၢ်တဘ့ၣ်နီၤ, ကဆံးဘၣ်ဆၣ်မ့ၢ်တြီကါတခိၣ်ဘၣ်လံနီၤ, တဘၣ်နီတမံၤ တၢ်ဂ့ၢ်ကီတအိၣ်ဘၣ်, ကဘၣ်ထီယဲမ့ၢ်နီၤ, အဝဲအလံာ်အိၣ် manual တခါတခါတခါ alright. ခဲခါအံၤဒ်စးထီၣ်တ့လီၤ draw လီၤဘၣ်လံမ့ၢ်နီၤ, အကဘၣ်အိၣ်ဝဲယဲအံၤမ့ၢ်နီၤ. Okay, ကဘၣ်ဆီလီၤဝဲဒၣ်ဝါဝါတက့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 ယဲမ့ၢ်နီၤ. ယဆီလီၤဝံၤလံမ့ၢ်နီၤ. ဒ်သိးအလံာ်အိၣ်ပာ်မ့ၢ်နီၤ, အလံာ်အိၣ်ပာ်ယဲလီၤမ့ၢ်, နမ့ၢ်ဘၣ်ဆီလီၤယဲမ့ၢ်. ယကွၢ်လိဖဲအလံာ်ဖဲအံၤ, ကဘၣ်ဆီလီၤကလဲၣ်ကလဲၣ်ကလဲၣ်မ့ၢ်နီၤ. လၢ အတၢ်ပီးတၢ်လီအိၣ်ဝဲဒၣ်, အိၣ်ဝဲဒၣ် A တၢ ခံ သၢနီၤ, တၢ ခံ သၢ, သၢန့ၣ်ကဘၣ်လဲၤဖဲလဲၣ်, တၢန့ၣ်ကဘၣ်လဲၤဖဲလဲၣ် အံၤလံ နီၣ်ဂံၢ်တၢ, တၢန့ၣ်ကဘၣ်လဲၤဖဲလဲၣ်ပာ်လဲၣ်, နီၣ်ဂံၢ်ခံန့ၣ်ကဘၣ်လဲၤဖဲလဲၣ်ပာ်လဲၣ်မ့ၢ်နီၤ, အိၣ်တၢ ခံ သၢနီၤ. ကဲ ပထီထီၣ်ဒ်အဝူၤဃံန့ၢ်တဘိလံမ့ၢ်နီၤ, အဝူၤဃံဟဲထီၣ်လံ, အဝူၤဃံဟဲထီၣ်တဘိလံ ပကမၤဖုၣ်လီၤကဲး, အဝူၤဃံဒ်ဟဲထီၣ်တဘိလံအပျိၢ်ရူမ့ၢ်နီၤ, ထီဘၣ်လံမ့ၢ်နီၤ. တုၤလၢနထီမ့ၢ်ဘၣ်လီၤ နထီပြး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 ဝံၤလီၤမ့ၢ်နီၤ. န့ၣ် ထီလံ. Wow, အီလံ, ပြးပြးပြးနီၤ, one, two, three, four, five လီၤဒီး, ပြူ ကဲ တနံၤညါအံၤဒုး သးခုလၢတ့ထီၣ်ဘၣ် ယကါယိၣ်မ့ၢ်နီၤ. ကဲ ဟဲထီၣ်လံညါအံၤ ဟဲထီၣ်ဘျီစဲးဘျီစဲးလံနီၤ. ကပြးလီၤနီၤအံၤ, ခိၣ်ဒုး ခဲကီးန့ၣ် အိၣ်တ့ၢ်တကုာ်လီၤန့ၣ်အံၤ, ဘၣ်ထီထီၣ်တၢ်တခါအံၤ ထီထီၣ်ခိၣ်ဒုးလီၤဒ်န့ၣ်, နဂီၤလီၤကါန့ၣ်တခိၣ်မ့ၢ်နီၤ, နဘီကါလၢကူအ့စ့လီၤ. တၢ်ကီတၢ်ခဲအိၣ်နီတမံၤလိာ်ပြး တဲ နကတ့ထီၣ်ကြးလၢဒ်သိးပှၤတ့ဝဲလၢကျါန့ၣ် အဝဲယံၤမ့ၢ်နီၤ, တၢ်တခါအံၤဒုးပြးနီၤ. နတ့ထီၣ်တခါအံၤ တြီၢ်ကါထြၢးတခိၣ်ကနၤလီၤမ့ၢ်နီၤ. တၢ်တခါအံၤကါထြၢးခဲကီးကဝၢ်လီၤဆၢမးနီၤ, မ့ၢ်တြီၢ်ကါထြၢးတခိၣ်န့ၣ်အီလံနီၤ. တ့ကါလၢပူၤဃဲဃဲတဂၤလီၤ, တၢ်ကီတၢ်ခဲအိၣ်ဘၣ်နီၤ. ယၤ မၤတဂၤလၢ် သူၣ်ခုသးခုတဂၤလၢ် ကဝံၤလီၤန့ၣ်, ထီထီၣ်လံ ပြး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  ခဲဘၣ်မ့ၢ် ကစၢ်ကါယိၣ်ဒီး တၢ်လၢကါနဂ့ၤကလံၣ်မံၤသ့ၣ် တလိၣ်စ့ခိၣ်ဂ့ၤဂ့ၤထဲန့ၣ်တဲ, နမၤ အတခါဘံၣ်တၢ်ကဲဒီး okay နုာ်လီၤလံ, နန့ၣ် ပြးလီၤန့ၣ်အံၤ. Okay ခဲအံၤဒ်ပကဒုးထီၣ်ခိၣ်ဒုးလီၤ, ခိၣ်ဒုး, ပြးလၢခိၣ်ဒုး, နီၢ်နီၢ်တၢ်မၤခဲအံၤ ပဘၣ်မၤစၢၤကတၢၢ် 200 မ့ၢ်နီၤ, သနာ်က့ဒ် ပမၤစၢၤနၤတအိၣ်နီတဂၤလီၤဒ် ဘၣ်နီၢ်န့ၣ်ဧါ. ခဲဟီဒ်န့ၣ် ပကစၢၢ်ထီၣ်အံၤအခိၣ်ဒုးမ့ၢ်နီၤ, ပကဘံထီၣ်အံၤဒီး ရှါဃ့ ကလီၤဝါရှါဃ့ တနံၤညါအံၤ စ့ၢ်ကူးဟဲ 200, လူၢ်ဖံးဖးဒိၣ်လၢန့ၣ် လၢန့ၣ်တဂၤန့ၣ် တၢ်ချံသးလံ တၢ်တဂၤန့ၣ်ဒ် ပြံးလီၤအခိၣ်သၣ်ဃံလံ, မ့ၢ်လၢဂၤဒ် အဝဲကဆဲးလီၤ, က့ၤဘၣ်က့ၤဆၢဆိနလူၢ်ခံဂၤဒီး, ဝ့ၢ်နခီၣ်ဖံးသီညါဒီး, ဝ့ၢ်နပျးလီၤလၢ video ကဲယဲ, ခီၣ်ဖံးဝဲဒီးနကယဲလူၢ်ခံ မ့ၢ်တ, နကွၢ်ယၤ, တစ့မးထုးထီၣ်ဒံးဘၣ် အါလါလါလါ ယန့ၢ်လူၢ်ခံဒံးဘၣ်မ့ၢ်ယၤန့ၣ်, မ့ၢ်ဧါ, လီၤတံၢ်ဝဲ, ဝဲယလဲၤ, ယတၢ်အတစ့ ယဘၣ်လဲၤဃုလၢအမၢ်ဘိဂၤဒီး, အမၢ်ဘိဂၤ, ဖးန့ၣ်ဒီး, လၢခံဂၤ, တၢ်ခဲအံၤန့ၣ် ဘၣ်ကွၢ်လံာ်မး, ဘၣ်ကွၢ်ဒီးအလံာ်အလဲၢ်မး, တၢ်ကိးမံၤအိၣ်ဒီးအလံာ်အလဲၢ်မး. ဒ်န့ၣ် ပဘၣ်စၢၤထီၣ်က့ၤဒီး အဆါဃ့, ဆါဃ့ခါအံၤကဘၣ်အိၣ်ဖဲအံၤ, OK, OK, ယဆၢယၢ OK ဒီးခဲအံၤဒ်န့ၣ် ဘၣ်ထုးယဲမးနီၤ, န့ၣ်ဟဲက့ၤတုၤလံမးနီၤ, ဘၣ်ထုးန့ၢ်ဆူၣ်အီၤတကဲးမးနီၤ, ဘၣ်မနုၤအဝဲဒ်သိးလၢဝဲကတုၤအဂီၢ်မးနီၤ. တဘျီတခီၣ်တၢ်တခါခါ, တဘျီတခီၣ်တၢ်ဖိတၢ်လံၤတခါခါန့ၣ် ဘၣ်မၤန့ၢ်ဆူၣ်အီၤကဲးကဲးအံၤမးနီၤ, နထုးတံၢ်အီၤယဲအံၤန့ၣ်, ဟဲက့ၤလံမးနီၤ. OK ခဲခါအံၤဒ် ပကၠီၤထီၣ်က့ၤလၢတၢ်ဖီခိၣ်ဝံၤလၢာ်လံ. ဘျီဒ်န့ၣ် ပဘၣ်မၤဂၢၢ်အံၤအခီၣ်လီၤမးနီၤ, ပကဘၣ်ကူၣ်ထီၣ်ဖးလီၤလၢအခီၣ်ကဘၣ်ဂၢၢ်မးနီၤ, ခီၣ်မ့ၢ်တဂၢၢ်အီၤဒ် ကလံၤမ့ၢ်တဲာ်ဒ်ကဖျိးမးနီၤ, တၢ်ခါအံၤ new shop မးနီၤ, ဟဲလဲၣ်, နလီၤအဲၣ်တံၢ်န့ၣ်, ဟဲဒ် ပကမၤဝံၤလီၤနီၤ, OK ပကစၢဝံၤလၢအဖီခိၣ်တခါတခါတခါမးနီၤ, alright. OK ခဲအံၤဒ် ပကစၢဘၣ်ဂ့ၤတၢ်တကျဲၤမးနီၤ, ပကထုးလီၤတံၢ်ယဲခဲအံၤ, န့ၣ်န့ၣ်, ဘၣ်ဟးလီၤဝဲယဲအံၤ, လီၤပကဘျးထီၣ်ဖံး OK, ကၢထီၣ်ဖံးနီၤ. ဘၣ်ကၢထီၣ် ကိးတီၤဒဲးလီၤမးနီၤ, ကယဲၢ်မ့ၢ်အပူၤလီၤန့ၣ် ဘၣ်ကၢထီၣ်ခဲလၢာ်လီၤ. ခဲခဲအံၤဒ် ယသရၣ်ဟဲမၤစၢၤယၤ, ယသရၣ်ဟဲဘံထီၣ်ဒ်တၢ်, ကဲသရၣ် နဆိကမိၣ်ယဲလဲၣ်, အဝဲ နကိးယဲလဲၣ်, ပိၢ်တဲယဲလဲၣ်, ကလိယိၣ်, ကလိယိၣ် နကွၢ်လၢယဲၢ်, ကလိယိၣ်, တၢ်လၢလဲၤဟူဝဲဒၣ်, တၢ်လၢလဲၤဟူဝဲဒၣ်ပှၤကညီန့ၣ်မး, မ့ၢ်ထီၣ်ဃီသီသ့ၣ်န့ၣ် ဘၣ်ခးထီၣ်တဘျီတသး တဘျီသးန့ၣ် မုာ်မးဒ်ယၤနီၤ, နခးတဘျီဃီလွံၢ်သး နက့ၢ်တၢ်ဟူယၤလီၤမး မ့ၢ်ဧါ, လၢတၢ်န့ၣ်အဃိန့ၣ် အါစုအါဘျီန့ၣ် ပှၤကညီန့ၣ် တဘၣ်ထီၣ်ထီထီ, ကဘၣ်ဖးဒိၣ်ဖးထီလီၤမး, အတွေ့အကြုံဒိၣ်လီၤတဲာ်သီၣ်ဒိၣ်မးလံ, လီၤတဲာ်သီၣ်ဒိၣ်မး, မၤဒိၣ်ဒ်လီၤတဲာ်သီၣ်ဒိၣ်လီၤ, ခဲခါအံၤ ဒီပျဲၢ်ဒီသရၣ်ခံဂၤဃဲ, ယထီၣ်တီၤပံသၣ်လၢညါဆံးဆံး အိၣ်ဘူးဘူးဖျၢၣ်န့ၣ်, ယကမၤ ကမၤလၢ အဒိၣ်, ကမၤလၢအဒိၣ်ဒိၣ်လၢန့ၣ်, အဒိၣ်ဒိၣ်လၢန့ၣ်, တခီဒ့န့ၣ် ဖးဒိၣ်ညါမး ဘၣ်ဆၣ်ဒီး တခီဒ့အဃၣ်အိၣ်ဒံးဧါ, အဃၣ်ပူၤန့ၣ် တၢ်ဝဲဒၣ်တၢ်အီၣ်တကလိၤလၢာ်ဒီး, လီၤတဲာ်ဝဲဒ်, ဖးန့ၢ်ယၤဒီး, လိၣ်တဆဲးဆဲးလီၤ, ယဖံဖၣ်လီၤဆဲးထူမး တၢ်ဟးထီၣ်ညါဒီး ဖံဖၣ်လီၤဆဲးထူမ့ၢ်လီၤဆဲးကီးဒုး ထံၣ်ဘၣ်ယၤလၢၤဘၣ်. လီၤတံၢ်ယဲ လီၤတံၢ်ယဲ, ခဲကိးဒံးဘၣ်မ့ၢ်သရၣ်ဆိၣ်ဂ့ၤဝဲဒၣ်ယတၢ်မၤလီၢ်ဖျၢၣ်အံၤ, တၢ်ကဲတၢ်မၤလီၢ်လီၤ ယတပာ်လၢကါကြၢးဘၣ်, ယတပာ်အန့ၣ် ယပာ်တၢ်မၤလီၢ်မး, ယပာ်လၢ ယနီၢ်ကစၢ်တၢ်ဖံးတၢ်မၤလီၢ် ပစးထီၣ် workshop လံမး ခဲအံၤန့ၣ်, တၢ်လၢခီၣ်ထံးန့ၣ် အဂ့ၤကတၢၢ်လီၤမး, သရၣ်နီၤ. Alright, alright, ပကတဲဝဲကဲဆိပှဲၤအံၤ ခဲကိးဒံး ပကတ့ YouTube လီၤ ကပာ်လီၤအံၤလၢ YouTube လီၤ, alright.